ဂီၤနံၤဟါနၤလၢအဂ့ၤကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တနံၤအံၤ ယကဟဲတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတီကဒီးတယုၢ်န့ၣ်လီၤ. တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ KNA မၤလၤကပီၤဝဲ ကညီမၤထူရၤမုၢ်နံၤအဖီခိၣ်, တၢ်ပဲာ်ထံနီၤဖးအိၣ်ထီၣ်ဝဲကလုာ်လုာ်အဖီခိၣ် ဒီးဘၣ်တၢ်ပဲာ်ထံနီၤဖးအီၤဒ်လဲၣ်အဂ့ၢ်အတၢ်ကစီၣ်ဖိန့ၣ်လီၤ. လါအီကူးထီၣ်ဝဲ 16 သီ, 2026 နီၤ, ဖဲအပူၤကွံာ်လါအီကူး 12 သီ အလီၤဘၣ်ဝဲ 76 ဝီတဝီ, ကညီမၤထူရၤမုၢ်နံၤ, မုၢ်နံၤအံၤန့ၣ် BGF လၢအပျိးလဲက့ၤသးဆူ ကညီဒီကလုာ်သုးမုၢ်ဒိၣ် KNA, တၢ်ဘၣ်ဘျုးဒံၣ်မိၣ်ကရ့ၣ်စံ ကညီသုးမုၢ်ဒိၣ် DKBA ဒီး ကညီတၢ်မုာ်တၢ်ခုၣ်ကီၣ်ကးကရၢ KNA, KNLA PC ဖီၣ်စုကဝဲၤကရူၢ်လၢအထုးဖးတ့ၢ်သးဒီး KNU ကရၢမိၢ်ပှၢ် ဒီးက့ၤမၤသကိးတၢ်ဒီးသုးမီၤစိရိၤအံၤ, မၤလၤကပီၤဝဲမုၢ်နံၤအံၤ ဒိၣ်ဒိၣ်မုၢ်မုၢ်လၢ အဟီၣ်ကဝီၤဒၣ်ဝဲစုာ်စုာ်အပူၤန့ၣ် ထံၣ်ဒီးသ့ၣ်ညါဘၣ်န့ၣ်လီၤ. ဒီးလီၤဆီဒၣ်တၢ် BGF လၢအပျိးလဲသးဆူ KNA အံၤ ဖီၣ်စုကဝဲၤကရူၢ်လၢ အအိၣ်လၢသုးမီၤစိရိၤအတၢ်ဟံးစုနဲၣ်ကျဲဖီလာ် န့ၣ်အနံၣ် 30 ဃၣ်ဃၣ်အံၤ အဆိကတၢၢ်တဘျီ မၤလၤကပီၤဝဲ ကညီဒီကလုာ်မၤထူရၤ မုၢ်နံၤဒိၣ်မုၢ်နံၤထီအံၤလၢ စွ့ကိၣ်ကိးဝ့ၢ်ပူၤ လီၤဘီလီၤမုၢ်န့ၣ်လီၤ. ဒီးလၢတၢ်ဂ့ၢ်အံၤအဖီခိၣ် ကညီကမျၢၢ်ဒီးပှၤအိၣ်ခိးကွၢ်ဟုၣ်ကွၢ်ဆူၣ်ထံရူၢ်ကီၢ်သဲးတဖၣ် ဟ့ၣ်ထီၣ်ဝဲအတၢ်ထံၣ်တၢ်ပဲာ်ထံနီၤဖးအကလုာ်ကလုာ်န့ၣ်လီၤ. 1950 နံၣ် လါအီကူး 12 သီမုၢ်နံၤအံၤ KNU ကညီဒီကလုာ်စၢဖှိၣ်ကရၢ ကီၢ်ခိၣ်စီၤဘၣ်အူကၠံ လၢအဟ့ၣ်လီၤကွံာ်အသးသမူ လၢကညီဒီကလုာ်အဂီၢ်ဖဲ ဖးအးကီၢ်ရ့ၣ်သုးက့နွံ တန့ဆါကီၢ်ဆၣ် ထိၣ်ကီးကိသဝီအံၤ ဘၣ်တၢ်ပာ်ပနီၣ်အီၤလၢ ဘၣ်တၢ်ပာ်ပနီၣ်ဝဲလၢအမ့ၢ်ကညီဒီကလုာ်မၤထူရၤမုၢ်နံၤအံၤဒီး တုၤလၢ 76 ဝီတဝီအံၤ တစု KNU KNLA တီခိၣ်ရိၣ်မဲမၤဝဲ မၤလၤကပီၤဝဲ ကိးမုၢ်နံၤဒဲးလၢကီၢ်ရ့ၣ်သုးက့ဟီၣ်ကဝီၤကိးဘ့ၣ်ဒဲးပူၤန့ၣ်လီၤ. လၢတၢ်အံၤအဖီခိၣ် KNA ကညီဖီၣ်စုကဝဲၤကရူၢ်လၢ အအိၣ်လၢသုးမီၤစိရိၤအတၢ်စုဒုၣ်စုတီၤ လိၤလိၤအံၤဒီး တကီၢ်ခါအမံၤဟူသၣ်ဖျါလၢ ကၠါဖၠး တၢ်လံၣ်တၢ်လီ တၢ်ဖံးတၢ်မၤအပူၤအံၤ မၤလၤကပီၤဝဲ ကညီဒီကလုာ် မၤထူရၤမုၢ်နံၤဒိၣ်ဒိၣ်မုၢ်မုၢ် လီၤဘီလီၤမုၢ်ဟဲအိၣ်ဖျါထီၣ်ဒ်အံၤ ကဲထီၣ်ဝဲ တၢ်လီၤကမၢကမၣ်ဖးဒိၣ်တခါလၢကညီထံဖိကီၢ်ဖိအဂီၢ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ဒ် KNU ကညီဒီကလုာ်စၢဖှိၣ်ကရၢ ပှၤကတိၤတၢ်ပၢ ပဒိၣ်စီၤကျၢၤစ့ ပဲာ်ထံနီၤဖးဝဲအသိးန့ၣ် ဖီၣ်စုကဝဲၤကရူၢ်အတၢ်မၤလၤကပီၤကညီမၤထူရၤမုၢ်နံၤ ဒိၣ်မုၢ်နံၤထီဟဲအိၣ်ထီၣ်ဒ်အံၤန့ၣ် ဟဲခီဖျိလၢ သုးမီၤစိရိၤအတၢ်ဆီၣ်သနံးတဖၣ်အဃိလီၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. မ့ၢ်အီၣ်လဲၣ်ဒီး ကညီဖီၣ်စုကဝဲၤကရူၢ်သ့ၣ်တဖၣ်အတၢ်ရ့လိာ် တၢ်အိၣ်သး အတၢ်ဆီတလဲသးတခါအဖီခိၣ်န့ၣ် အကဲထီၣ်သးဒ်အံၤဒုး ပနၢ်ပၢၢ်အီၤဒ်န့ၣ်လီၤ. စံးတၢ်န့ၣ် ကညီဖီၣ်စုကဝဲၤကရူၢ်အဂုၤအဂၤတဖၣ် မ့ၢ်အီၣ်လဲၣ်အတၢ်ရ့လိာ် တၢ်ဆီၣ်သနံးတဖၣ်အါထီၣ်ဒီး ကညီဖိတဖၣ် ကညီအတၢ်ဆိကမိၣ် ကညီထံရူၢ်ကီၢ်သဲး ဟဲက့ၤအိၣ်ဖျါထီၣ်အဖီခိၣ်န့ၣ် ခီဖျိလၢကညီမၤထူရၤန့ၣ် အိၣ်တ့ၢ်ဝဲအနီၢ်ကီၢ်ဒီးတူၢ်လိာ်က့ၤဝဲလၢ ပကဘၣ်မၤလၤကပီၤအီၤန့ၣ် ပပဲာ်ထံနီၤဖးအီၤဒ်န့ၣ်လီၤအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤ. တကးဒံးဘၣ် ထံရူၢ်ကီၢ်သဲး တၢ်ဂ့ၢ်ကီလၢသုးမီၤစိရိၤဘၣ်ကွၢ်ဆၢၣ်မဲာ်ဝဲအံၤသ့ၣ်တဖၣ် အဲၣ်ဒိးပာ်ဒ့ၣ်ပာ်ကမၣ်ဝဲ ကညီဖိသ့ၣ်တဖၣ်ဒီး ဒ်န့ၣ်အသိး ကညီဖီၣ်စုကဝဲၤကရူၢ် တၢ်မၤသကိးတၢ်ဒီးသုးမီၤစိရိၤအံၤ ဘၣ်ဒိဝဲက့ၤဝဲကညီဖိအထံရူၢ်ကီၢ်သဲးအဂ့ၢ်န့ၣ် ပဒိၣ်စီၤကျၢၤစ့စံးစ့ၢ်ကီးဝဲဒၣ်န့ၣ်လီၤ. တၢ်မၤသကိးတၢ်ဒီးသုးကရူၢ်သ့ၣ်တဖၣ်အံၤအဖီခိၣ် ဘၣ်ဒိဝဲကညီထံရူၢ်ကီၢ်သဲးသပှၢ်ကတၢၢ်လီၤ. ခဲအံၤလၢ သုးကရူၢ်တကပၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒီး ထံရူၢ်ကီၢ်သဲးအဂ့ၢ်ကီလၢအဝဲသ့ၣ်အတၢ်စိတၢ်ကမီၤလီၤစှၤက့ၤဝဲအဖီခိၣ်န့ၣ် အဲၣ်ဒိးပာ်ဒ့ၣ်ပာ်ကမၣ်က့ၤဝဲကညီဖိတဖၣ်ဒီး ဆီၣ်သနံးက့ၤဝဲအဃိ ကညီဖိဘူၣ်တီၢ်န့ၣ် ကညီဖိကဘၣ်စံၣ်ညီၣ်တီနံဝဲအဂ့ၢ်န့ၣ် ကညီဖီၣ်စုကဝဲၤကရူၢ်စ့ၢ်ကီး ကဆိကမိၣ်ကဒါက့ၤဝဲကသ့အဂီၢ်န့ၣ် ကျဲအိၣ်ထီၣ်က့ၤသးဒ်လီၤ တံၢ်လီၢ်အဂ့ၢ်န့ၣ်နီၤ ပဒိၣ်ဆီကျၢၤစ့စံးအါထီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. ဒီးတကးဒံးဘၣ် ဆၢကတီၢ်ဖဲအပူၤကွံာ်နီၤ လါကထီၣ် 12 သီန့ၣ် ပကထံၣ်ဘၣ်စ့ၢ်ကီးလၢ ကညီဖီၣ်စုကဝဲၤကရူၢ်ကရၢလၢလီၤဖးဒီးကရၢမိၢ်ပှၢ်သ့ၣ်တဖၣ် ကိးဖုဒဲးစုာ်စုာ်လၢအလီၢ်ဒၣ်ဝဲနီၤ သ့ၣ်နီၣ်ဒီးမၤလၤကပီၤဝဲဒၣ်ကညီမၤထူရၤ ပှၤဒူပှၤဃိၤမုၢ်နံၤန့ၣ် ထံၣ်ဒီးသ့ၣ်ညါဘၣ်န့ၣ်လီၤနီၤ. လၢတၢ်န့ၣ်အဃိ လီၤဆီဒၣ်တၢ် KNA လၢဘၣ်တၢ်တိခိၣ်ရိၣ်မဲအီၤလၢသုးခိၣ်ဆ့ၣ်သူးကရူၢ်တဖုအံၤ မ့ၢ်ကညီဖီၣ်စုကဝဲၤကရူၢ်ကရၢတဖုလၢ ဘၣ်တၢ်တိခိၣ်ရိၣ်မဲအီၤလၢပယီၤသုးမီၤစိရိၤဒီး ထုးဖးကွံာ်အသးဒီးပယီၤဒီး က့ၤဆီတြိၤတလဲက့ၤအသးလၢ KNA ဝံၤလီၢ်ခံ နီၢ်ကစၢ်ဒၣ်ဝဲအိၣ်ဆၢထၢၣ်အသးဒီးမုၢ်ကျိၤဝဲၤကွာ် ဒီးတကးဒံးဘၣ်ဆၢကတီၢ်ခဲအံၤ မံၤဟူသၣ်ဖျါဒီးမံၤဒိၣ်ဝဲဒၣ်လၢ ကျားဖြန့်တၢ်ပျံၤတၢ်မၤတကပၤ တကးဒံးဘၣ်မ့ၢ် ကညီဖီၣ်စုကဝဲၤကရူၢ်ကရၢတဖုလၢနီၤ အဂံၢ်အဘါဆူၣ် ဒီးအသုးမုၢ်သံၣ်ဘိနီၤ အိၣ်ဝဲဒၣ် အါထီၣ်ဆူၣ်ထီၣ်ဝဲကွ့ၢ်ကွ့ၢ်အဂ့ၢ်န့ၣ် ထံၣ်ဒီးသ့ၣ်ညါဘၣ်န့ၣ်လီၤ. ဒီးလၢ အဝဲမၤလၤကပီၤဝဲကညီမၤထူရၤမုၢ်နံၤအဖီခိၣ် တၢ်ပဲာ်ထံနီၤဖးဟဲအိၣ်ထီၣ်ဝဲဒၣ်ဒ်အံၤကလုာ်ကလုာ်အဂ့ၢ်န့ၣ်နီၤ တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ တၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.